ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် သုတၢ်တိစၢၤမၤစၢၤ, လၢသုကွၢ်မ့ၢ်ဂ့ၤ, သု နီၣ်ဟ့ၣ်ခီမ့ၢ်ဂ့ၤ, သု like မ့ၢ်ဂ့ၤ, ဒီးသုဒုးဘျးစဲဘူးသုသးမ့ၢ်ဂ့ၤ, အဃိန့ၣ် စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးအဲၣ်ဒိးတဲစ့ၢ်ကီး ဒီးဒီပုၢ်ဝဲၢ်လၢတဒုးလီၤ, ပှၤလၢတဒုးတနုာ်လီၤဘျးစဲသးသ့ၣ်တဖၣ်နီၤ, အဝဲဘၣ်ဃးဒီးတၢ်ကစီၣ်လၢကပိာ်ထွဲထီၣ်ခံ, လၢမ့ၢ်ဝဲထံဂုၤကီၢ်ဂၤတၢ်ကစီၣ်မ့ၢ်ဂ့ၤ, ဒ်သိးကီၢ်ခဲနၢ်ပူၤတၢ်သုးလၢသုးကျဲတၢ်ကစီၣ်မ့ၢ်ဂ့ၤ, ဒ်သိးကဟဲပိာ်ထွဲထီၣ်ခံသ့ၣ်တဖၣ်သုကသ့ၣ်ညါထွဲ, ဒီးသုကဒုးဘျးစဲဘူးသုသး, ဒီးသုကဆီၣ်လီၤဝဲဒၣ်ဒဲလွဲဖိတဖျၢၣ်န့ၣ်, တဘျီလၢ်လၢ်ဖဲလၢယမ့ၢ်ပာ်လီၤဝဲဒၣ်တၢ်ကစီၣ်န့ၣ်ဒီး ကတုၤအိၣ်သု, ဒီးသုကနၢ်ဟူဘၣ် သုမ့ၢ်ပှၤဆိကတၢၢ်လၢနၢ်ဟူဘၣ်လၢအဆိန့ၣ်လီၤ. ဒီးတနံၤန့ၣ်နီၤ အဲၣ်ဒိးတဲပၠးကဒီးသုတၢ်ကစီၣ်အသီတခါ, တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် တၢ်ကစီၣ်တခါန့ၣ် အဝဲဘၣ်ဃးဒီးလၢဖိဒီးပၢ်နီၤ, ဖိမုၣ်ဖိတဂၤဒီးပၢ်ဝဲ တၢ်ဟဲကဲထီၣ်သး ပကတဲပၠးသု, တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် ဖိမုၣ်ဖိဒီးအတၢ်အဲၣ်တီန့ၣ်နီၤ, အဝဲန့ၣ်ဒီးခီဖျိလၢ အမိၢ်ပၢ်တြီဝဲသ့ၣ်လၢကထံၣ်လိာ်သး အဃိန့ၣ်နီၤ, ဖိမုၣ်ဖိဒီးအတၢ်အဲၣ်တီန့ၣ် အဝဲမၤသံကွံာ်ဝဲဒၣ် အပၢ်, ဒီးကျီတဲာ်ကွံာ်ဝဲအစိၣ် ဒီးဒွဲၣ်အူအီၣ်ကွံာ်ဝဲဒၣ်န့ၣ်လီၤ. အဝဲပကတဲပၠးသုဘၣ်ဃးဒီးတၢ်ကစီၣ် တၢ်လၢဟဲကဲထီၣ်သးသ့ၣ်တဖၣ် ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်ခံသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်အံၤနီၤ, ပိာ်မုၣ်ဖိသးစၢ်နီၤ ဒီးအဝဲအတၢ်အဲၣ်တီန့ၣ်နီၤ ဘၣ်မနုၤလဲၣ် အဝဲသ့ၣ်ခံကပၤလၢာ်န့ၣ်နီၤ အမိၢ်ပၢ်သ့ၣ်တဖၣ်န့ၣ်ဒီး တြီဝဲသ့ၣ်ဒ်သိးဒီးအဝဲသ့ၣ် ကထံၣ်လိာ်သးလၢတဂၤဒီးတဂၤအဘၢၣ်စၢၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ, ပိာ်မုၣ်ဖိ ဒီး ဖိသၣ်မုၣ်ဖိဒီးအတၢ်အဲၣ်တီန့ၣ်နီၤ အဝဲက့ၤမၤသံကွံာ်ဝဲဒၣ်ဖိသၣ်မုၣ်ဖိအပၢ်ဘျီန့ၣ်နီၤ, ဒ်သိးဒီးအကကးဘၢကွံာ်ဝဲဒၣ် ဘၣ်ဃးဒီးတၢ်လၢဟဲကဲထီၣ်သးတၢ်သံတၢ်ပှၢ်သ့ၣ်တဖၣ်န့ၣ်လီၤ. အဝဲအံၤဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲနီၤ တဲဝဲဒၣ် ဒီး ဖိမုၣ်ဖိတဂၤအံၤန့ၣ်နီၤ အဝဲပိာ်မုၣ်ဖိသးစၢ်ဖိတဂၤန့ၣ်နီၤ အိၣ်ဒၣ်ထဲလီၤ 16 နံၣ်နီၤ, အတၢ်အဲၣ်တီန့ၣ်နီၤ အိၣ်ဝဲဒၣ် 18 နံၣ်နီၤ, အဝဲသ့ၣ်န့ၣ်ဒီးဘၣ်တၢ်ဖီၣ်တကတီၢ်န့ၣ်နီၤ အဝဲဘၣ်တၢ်ဖီၣ်အီၤ, ဘၣ်မနုၤလဲၣ် ခီဖျိလၢအဝဲသ့ၣ်ခံဂၤလၢာ်န့ၣ်ဒီးမၤသံဘၣ်ဝဲဒၣ် ပိာ်မုၣ်ဖိအပၢ်နီၤ, ပိာ်မုၣ်ဖိအပၢ်န့ၣ် အိၣ်ဝဲဒၣ် 45 နံၣ်နီၤ လၢမ့ၢ် Daniel အဝဲန့ၣ်ဒီး ခီဖျိလၢ ပိာ်မုၣ်ဖိနီၤ အဝဲကူၣ်ထီၣ်ဒၣ်ဒီးတၢ်အဲၣ်တီဒီးက့ၤမၤသံဝဲဒၣ်အပၢ် လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး ဘၣ်တၢ်ဒုးဃာ်က့ၤအီၤ ဘၣ်တၢ်ဟံးန့ၢ်က့ၤအီၤဂ့ၢ်ဝီန့ၣ်လီၤ. တၢ်ကစီၣ်တဲဝဲဒၣ်ဒ်အံၤနီၤ အပၢ်န့ၣ်နီၤ အဝဲန့ၣ်ဒီး ဘၣ်တၢ်ထံၣ်န့ၢ်ကွံာ်ဝဲဒၣ်အစိၣ်လၢ grass ပူၤနီၤ အဝဲ တၢ်ထံၣ်န့ၢ်အစိၣ်လၢ grass ပူၤနီၤ ဘၣ်မနုၤလဲၣ် တၢ်ထံၣ်န့ၢ်အစိၣ်န့ၣ်ဒီး တၢ်ဆဲးအီၤတုၤလၢအသံနီၤ အဝဲန့ၣ်ဒီးအိၣ်လီၤန့ၣ်ဒီး တၢ်ထံၣ်န့ၢ်စ့ၢ်ကီးတၢ်ဒွဲၣ်ထီၣ်မ့ၣ်အူနီၤ အဝဲမ့ၣ်အူအလီၢ်အိၣ်စ့ၢ်ကီးလၢပှၤဒွဲၣ်ထီၣ်ဝဲဒၣ်အလီၢ်နီၤ ဒီးတဲကဒီးဒၣ်ဒ်အံၤနီၤ ဘၣ်မနုၤလဲၣ် ဖဲလၢ အပၢ်တဂၤန့ၣ်နီၤ လၢမ့ၢ် Daniel ဖဲလၢအဝဲ အဖိမုၣ်မၤသံအီၤဝံၤအလီၢ်ခံန့ၣ်နီၤ အဝဲ တၢ်ဆဲးကျိးဒီးအမိၢ်န့ၣ်တအိၣ်လၢၤဘၣ်ဧါ. ဘၣ်မနုၤလဲၣ် အမိၢ် Daniel အမိၢ်န့ၣ်နီၤ အဝဲအိၣ်ဝဲဒၣ်လၢတၢ်လီၢ်အဂၤတတီၤ, အတထံၣ်ဝဲဒၣ်လၢအဖိန့ၣ်ဒီးကိးအဖိဘၣ်, တထံၣ်ဝဲဒၣ်အဖိန့ၣ်လၢအတၢ်ထဲးအ message လၢၤဘၣ်ဧါ. လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲအမိၢ်န့ၣ်ဒီးကိးဝဲဒၣ်ပၢၤကီၢ် ဒ်သိးဒီးပၢၤကီၢ်ကလဲၤဆဲးကွၢ်ဝဲမ့ၢ်အဖိခွါန့ၣ် တၢ်မနုၤမၤသး တၢ်မနုၤကဲထီၣ်သးလဲၣ်န့ၣ်နီၤ အဝဲန့ၣ်ဒီး ပၢၤကီၢ်သ့ၣ်တဖၣ်န့ၣ် လဲၤဒီး လဲၤတဲဘၣ်ဝဲဒၣ်ဟံၣ်ကစၢ်နီၤ ဟံၣ်တဖျၢၣ်ဃီလၢ အဝဲတၢ်ပိာ်မုၣ်ဒီးအပၢ်ငါအိၣ်ဝဲန့ၣ်နီၤ အဝဲလဲၤတဲဝဲဒၣ်ဟံၣ်ကစၢ်, ဒီးဟံၣ်ကစၢ်န့ၣ်နီၤ အဝဲလဲၤဒီး ထံၣ်ဝဲဒၣ်လၢနီၤ တၢ်ပိာ်မုၣ် ဖိသၣ်မုၣ်ဖိအပၢ်န့ၣ်နီၤ အဝဲ အစိၣ်န့ၣ်အိၣ်ဝဲဒၣ်လၢ grass ပူၤနီၤ အဝဲန့ၣ်ဒီးဘၣ်တၢ်ဒွဲၣ်အူအီၣ်အီၤ တဲဝဲဒၣ်နီၤ အဝဲ အိၣ်ဝဲဒၣ်လၢ grass ပူၤ ဒီးဘၣ်တၢ်ဒွဲၣ်အူအီၣ်အီၤ ဒီး ဝံၤလီၢ်ခံန့ၣ်နီၤ အဝဲန့ၣ်ဒီးဟံၣ်ကစၢ်န့ၣ်ကိးဝဲဒၣ်ပၢၤကီၢ်, ဒီးဖဲလၢပၢၤကီၢ်သ့ၣ်တဖၣ်န့ၣ် လဲၤတုၤဝဲဒၣ်လၢ တၢ်ကဲထီၣ်သးလၢ grass ပူၤ လၢပှၤဒွဲၣ်အူအီၣ်ဝဲဒၣ် ဖိသၣ်မုၣ်ဖိဒွဲၣ်အူအီၣ်အပၢ်အလီၢ်န့ၣ်နီၤ အဝဲထံၣ်ဝဲဒၣ် ထံၣ်စ့ၢ်ကီးဝဲဒၣ်လၢ အမၤဝဲဒၣ်မုၢ်ပူၣ်နီၤ ဘၣ်မနုၤလဲၣ်နီၤ အဝဲသ့ၣ်န့ၣ်ဒီးခီဖျိလၢ သးစၢ်ဖိခံဂၤန့ၣ်နီၤ ဖိသၣ်မုၣ်ဖိန့ၣ် အဝဲမၤသံဝဲဒၣ်အပၢ်န့ၣ်နီၤ အကျီတဲာ်ဝဲဒၣ်အပၢ်န့ၣ်ဒီး တကဒုးကတကဘၣ်မနုၤလဲၣ် အဒွဲၣ်အီၣ်ဝဲဒ်သိးဒီး ကမၤလီၤမၢ်ဝဲဒ်သိးဒီးပှၤသုတသ့ၣ်ညါတဂ့ၤ. အဃိန့ၣ် အဝဲသ့ၣ်န့ၣ် မၤတၢ်မ့ၣ်အူပူၤဖိ ကဒွဲၣ်အီၣ်ကမ့ၢ်ဆိကမိၣ်တဂၤ နီၢ်တဂၤတၢ်ဆိကမိၣ်တၢ်န့ၣ် ကမ့ၢ်လၢ အဒွဲၣ်အီၣ်တလိၣ်ဝံၤတလိၣ်တလိၣ်ဝံၤလိၣ်နီၤ အဝဲဘၣ်ဃးဒီးပလံၤ ပၢၤကီၢ်သ့ၣ်တဖၣ်န့ၣ် ထံၣ်န့ၢ်ဝဲဒၣ်လၢမ့ၣ်အူန့ၣ်ဒီး မ့ၣ်အူပူၤဖိဆံးဖိအိၣ်ဝဲဒၣ်နီၤ ဒ်သိးဒီးအဝဲသ့ၣ်န့ၣ်ဒီး အကမၤလီၤမၢ်ကွံာ်ဝဲဒၣ်ဘၣ်ဃးဒီးလၢ တၢ်သံကၠိၣ် တၢ်သံကၠိၣ်န့ၣ် ကမၤလီၤမၢ်ကွံာ်ဝဲဒၣ်န့ၣ်လီၤ. ဒီးတၢ်ကစီၣ်တဲဝဲဒၣ်ဒ်အံၤနီၤ တဲကဒီးဝဲဒၣ်ဒ်အံၤ ဖဲလၢတၢ်ကဲထီၣ်သးန့ၣ် တၢ်ကဲထီၣ်သးဝံၤအလီၢ်ခံန့ၣ်နီၤ တၢ်ပိာ်ခွါအမိၢ်အပၢ်န့ၣ်ဒီး အဝဲလဲၤတုၤစ့ၢ်ကီးဝဲဒၣ်ဖဲလၢ တၢ်ပိာ်မုၣ်အပၢ်အသံအဒၢးန့ၣ်နီၤ ဘၣ်မနုၤလဲၣ်နီၤ အဝဲတဲဝဲဒၣ်နီၤ သးဟးဃုဝဲဒၣ် သးဟးဃုဝဲဒၣ်သးဖိခွါမ့ၢ်နီၤ ဘၣ်မနုၤအဖိခွါန့ၣ်ဒီး အတၢ်ကစီၣ်ပာ်ဖျါဒၣ်လၢ အဝဲသ့ၣ် ဒီး Daniel ဖိမုၣ်န့ၣ်နီၤ အစးထီၣ်ပာ်အဲၣ်တီလၢ လါယူၤတုၤလၢလါ December လၢ2020လံမ့ၢ်နီၤ အဝဲသ့ၣ်န့ၣ်ဒီးပာ်အဲၣ်တီဝဲဒၣ် ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ထံၣ်န့ၢ်စ့ၢ်ကီးဝဲဒၣ်လၢ Daniel န့ၣ်နီၤ အဝဲန့ၣ်ဒီး တဲ ဒုးသ့ၣ်ညါဝဲဒၣ်ဘၣ်ဃးဒီးလၢ အဝဲတၢ်ပိာ်ခွါအမိၢ်ပၢ်န့ၣ်နီၤ လၢအဝဲသ့ၣ် သးစၢ်ဖိခံဂၤန့ၣ်နီၤ ဘၣ်မနုၤလၢအဝဲသ့ၣ်န့ၣ်ဒီးခီဖျိလၢ အဝဲသ့ၣ်အညါဘီၣ်ညါကၢ် အမိၢ်ပၢ်တအဲၣ်ဒိးအဝဲသ့ၣ်လၢကထံၣ်အသး တၢ်ကကဲထီၣ်သးဒီးအဝဲသ့ၣ်နီတမံၤအဃိန့ၣ်နီၤ အဝဲသ့ၣ်န့ၣ် တြီအဝဲသ့ၣ်ဒ်သိးဒီး သုတလဲၤထံၣ်လိာ်သးလၢၤတဂ့ၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ သးစၢ်ခံဂၤန့ၣ်ဒီး အဝဲသ့ၣ်ကူၣ်ထီၣ်ဝဲကျဲလၢ ကစံၣ်ပီးလိာ်သးခံနီၤ အဝဲသ့ၣ်န့ၣ်ဒီး ကဟးအိၣ်ဝဲဒၣ်လၢတၢ်လီၢ်အဂၤတီၤ အဝဲဘၣ်ဃးဒီးလၢ တၢ်ပၢၤကီၢ်သ့ၣ်တဖၣ် ဒိးန့ၢ်တၢ်ကစီၣ်ဒီးအဝဲသ့ၣ်ပာ်ဖျါထီၣ်ဝဲ ဘၣ်ဆၣ်ဒီးနီၤ သးစၢ်ခံဂၤလၢအမိၢ်ပၢ်န့ၣ်နီၤ အဝဲသ့ၣ်န့ၣ်ဒီး ဆၢတဲာ်လီၤသးလၢအဝဲသ့ၣ်န့ၣ်ခံဂၤန့ၣ်ဒီးကထုးဖးဝဲဒၣ် မ့ၢ် Daniel န့ၣ်နီၤ အဝဲကထုးဖးဝဲဒၣ်အဖိမုၣ်ဒီးတၢ်ပိာ်ခွါ, မ့မ့ၢ်လၢတၢ်ပိာ်ခွါအမိၢ်ပၢ်န့ၣ်နီၤ ကထုးဖးဝဲဒၣ်တၢ်ပိာ်မုၣ်, လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ဖိသၣ်မုၣ်ဖိန့ၣ်ဒီး ကဲထီၣ်ဝဲဒၣ် တၢ်သူၣ်တမုာ်သးတမုာ်, တၢ်သူၣ်ဆါသးဆါအပၢ်အဃိန့ၣ်နီၤ အဝဲန့ၣ်ဒီးက့ၤမၤသံဝဲဒၣ်အပၢ်, အဝဲဒီးအတၢ်အဲၣ်တီန့ၣ်နီၤ က့ၤမၤသံဝဲဒၣ်အပၢ် ခီဖျိလၢအပၢ်န့ၣ်ဒီး တအဲၣ်ဒိးဝဲဒၣ်လၢအဝဲသ့ၣ်ခံဂၤန့ၣ် ကအိၣ်ဃုာ်တပူၤဃီဘၣ်, ကထံၣ်လိာ်သးခဲအံၤခဲအံၤဘၣ်နီၤ, အဝဲသ့ၣ်ထုးဖးအဃိန့ၣ်နီၤ အဝဲန့ၣ်ဒီး တၢ်သူၣ်က့ၣ်သးကါ တၢ်သူၣ်ဆါသးဆါဝဲနုာ်လၢအသးပူၤအဃိန့ၣ်နီၤ အဝဲန့ၣ်ဒီး က့ၤမၤသံဝဲဒၣ်အပၢ်န့ၣ်လီၤ. အဝဲဘၣ်ဃးတၢ်ကစီၣ်ပာ်ဖျါထီၣ်ဝဲ ဖဲလၢပၢၤကီၢ်လဲၤဃိဝဲဒၣ်ဟံၣ်တဖျၢၣ်လၢ Daniel နီၤ လၢမ့ၢ်သးစၢ်မုၣ်ဖိအပၢ်အိၣ်ဟံၣ်န့ၣ်နီၤ တၢ်ထံၣ်န့ၢ်ဝဲဒၣ်နီၤ စဲးကူသ့ၣ်တဖျၢၣ်နီၤ အဝဲဒီးစဲးကူသ့ၣ်တဖျၢၣ် ဒီး လွးလၢ ပှၤဆီၣ်လီၤပှၤသူဝဲလၢစုပှၤဆီၣ်ဝဲဒၣ်ခါန့ၣ် တၢ်ခါန့ၣ် အကဲဒီးပှၤမ့ၢ်ပာ်လီၤသ့ၣ်ဘၣ်လီၤပှၤဆီၣ်လီၤစုဂၤန့ၣ် အဝဲပှၤထံၣ်န့ၢ်ဝဲတၢ်ခါန့ၣ်တဖျၢၣ်က့ၤ ဒီးစဲးကူသ့ၣ်ဒီးလွး လၢပှၤဆီၣ်လီၤခါန့ၣ်ဒီးလွး ဒီး handsaw နီၤ ဒီးထံၣ်စ့ၢ်ကီးလွးလၢပှၤဘုးဝဲလၢစု ဒီးတဲစ့ၢ်ကီးဝဲဒၣ်နီၤ ဒီး တၢ်သွံၣ်သ့ၣ်တဖၣ်န့ၣ်ကဲဝဲဒၣ်နီၤ လၢတၢ်လီၢ်တကုၤစးဒးနီၤ ဘၣ်မနုၤလဲၣ် အဝဲသ့ၣ်န့ၣ် ကမၤသံဝဲကဘုးဝဲဒီးအသွံၣ်န့ၣ်သ့ၣ်တဖၣ်ကခး ကပြီသးတၢ်လီၢ်တကုၤစးဒးမ့ၢ်နီၤ အဝဲဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲ လၢလွးအလိၤစ့ၢ်ကီးနီၤ တၢ်သွံၣ်သ့ၣ်တဖၣ်ကဲဝဲဒၣ်နီၤ အဝဲ ဒီး ဖဲလၢအဝဲသ့ၣ်အ living room န့ၣ်နီၤ ဖဲလၢအတၢ်အိၣ်သကိးအလီၢ်န့ၣ်နီၤ တၢ်ထံၣ်စ့ၢ်ကီးဒၣ်လၢ တၢ်သွံၣ်ကဲထီၣ်ဝဲဒၣ်ယဲနီၤ ဒီး မ့ၣ်အူအိၣ်ဝဲဒၣ်ဖဲတၢ်လီၢ်ဖဲန့ၣ်တကွဲးဖိယဲနီၤ တၢ်ကစီၣ်ပာ်ဖျါထီၣ်ဝဲ ဒီးအဝဲသ့ၣ်န့ၣ် ခီဖျိလၢ အမၤသံဝဲဒၣ်အပၢ်ဝံၤလီၢ်ခံန့ၣ်ဒီး ခီဖျိလၢတၢ်သွံၣ်သ့ၣ်တဖၣ်န့ၣ်ကခးအဃိန့ၣ် အဝဲသ့ၣ်န့ၣ်နီၤ ဟံးလဲၤပှ့ၤန့ၢ်ဝဲဒၣ်ကသံၣ်ထံအီၤကဟးထိးပျီဝဲ ဖဲလၢပၢၤကီၢ်လဲၤတၢ်ဆၢကတီၢ်န့ၣ်နီၤ ပၢၤကီၢ်နၢဝဲကသံၣ်သ့ၣ်တဖၣ်န့ၣ်အထံ လၢပှၤထိးပျီဝဲဒၣ်တၢ် ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး တၢ်သွံၣ်သ့ၣ်တဖၣ်န့ၣ် အိၣ်ထီၣ်ဃာ်သးဒီဒူၣ်ဒံးနီၤ အဝဲသ့ၣ်န့ၣ်ဒီးမၤဝဲဒၣ် ထွါဝဲဒၣ်တကၠီဘၣ်နီၤ အဝဲတၢ်ထံၣ်န့ၢ်ဝဲဒၣ်လၢတၢ်သွံၣ်န့ၣ်သ့ၣ်တဖၣ်အိၣ်ဒီဒူၣ်ဒံးမ့ၢ်နီၤ အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲ ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ပၢၤကီၢ်သ့ၣ်တဖၣ်န့ၣ် တယာ်ဝဲ ပၢၤကီၢ်သ့ၣ်တဖၣ်န့ၣ် နာ်ဝဲဒၣ်လၢပှၤဒီတၢ်အဲၣ်တီ သးစၢ်ဖိခံဂၤန့ၣ်နီၤ ဖဲလၢအဝဲသ့ၣ်မၤသံဝဲဒၣ်အပၢ်ဝံၤလီၢ်ခံန့ၣ်နီၤ အဝဲသ့ၣ်န့ၣ်ဒီး ကဘုးတဲာ်ဝဲလၢအကုာ်န့ၣ် တကုာ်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 နီၤ အဝဲတၢ်ကစီၣ်ပာ်ဖျါထီၣ်ဝဲနာ်ဝဲဒၣ်လၢအဝဲသ့ၣ်န့ၣ် ကမၤဝဲဒၣ်လၢအကပၤဝဲဒၣ်လၢအကုာ်ကုာ်ဒ်သိးဒီးအဝဲသ့ၣ်န့ၣ် ဒွဲၣ်အီၣ်ဝဲကညီနီၤ အဝဲတဲဝဲဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲ လၢ ပှၤသးစၢ်ဖိခံဂၤတၢ်ဟူးတၢ်ဂဲၤ ပၢၤကီၢ်ကွၢ်ဝဲဒၣ် လၢအဝဲသ့ၣ်တၢ်ဟူးတၢ်ဂဲၤ တၢ်လၢအမၤသးသ့ၣ်တဖၣ်ဒီးပၢၤကီၢ်နာ်ဝဲဒၣ်လၢအဝဲသ့ၣ်နီၤ မၤဝဲဒၣ်ယဲယဲနဲနဲလီၤနီၤ. ဒီးအဝဲအပိာ်ခွါတဂၤန့ၣ်နီၤ အဝဲန့ၣ်ဒီးဘၣ်တၢ်ဖီၣ်အီၤချုးလၢ Utah ပၢၤကီၢ်နီၤ. ဘၣ်မနုၤလဲၣ် အဝဲန့ၣ်ဒီး ကလဲၤပှ့ၤဝဲဒၣ် လ့ၣ်မ့ၣ်အူအ ticket နီၤ. ဘၣ်ဆၣ်ဒီးနီၤ ပှၤဃ့အီၤဝဲဒၣ်လၢ proof of ID နီၤ. အဝဲအ proof န့ၣ် ကလဲၤပှ့ၤဆၢကတီၢ်န့ၣ် တၢ်အ proof တအိၣ်နီတမံၤဒံးနီၤ. အဃိန့ၣ်နီၤ အဝဲန့ၣ်ဒီး ပှၤဖီၣ်အီၤချုးဝဲတၢ်လီၢ်ဖဲန့ၣ်နီၤ. ဒီးအဝဲသ့ၣ်ခံဂၤလၢာ်န့ၣ်နီၤ တၢ်ဖီၣ်အီၤချုးဝံၤဘျီန့ၣ်နီၤ အဝဲသ့ၣ်ခံဂၤန့ၣ်ဒီး ပၢၤကီၢ်လၢတၢ်လီၢ်ဖဲန့ၣ် က့ၤဆှၢကဒါက့ၤအီၤလၢအဝဲသ့ၣ်အိၣ်ဝဲဒၣ်လၢ Nevada နီၤ. အဝဲသ့ၣ်အိၣ်ဝဲဒၣ်လၢ Las Vegas လၢ Nevada န့ၣ် ဘၣ်မနုၤအဝဲသ့ၣ်န့ၣ်ဒီး ကဘၣ်က့ၤတူၢ်ဝဲဒၣ်တၢ်ကမၣ်ဖဲန့ၣ်နီၤ. ပၢၤကီၢ်ဖီၣ်အီၤဝံၤလီၤဒီး ပၢၤကီၢ်က့ၤဆှၢကဒါက့ၤအဝဲသ့ၣ်လၢန့ၣ် ဘၣ်မနုၤလဲၣ် ပှၤခံဂၤန့ၣ်နီၤ မ့ၢ်ပှၤသ့ၣ်တဖၣ်လၢပှၤလိၣ်ဘၣ်အီၤဒီး ဘၣ်မနုၤလဲၣ် ဖဲလၢအဝဲသ့ၣ်မၤသံဒၣ်ဝံၤဆၢကတီၢ်န့ၣ်နီၤ အဝဲသ့ၣ်န့ၣ်ဒီး စံၣ်နီၤ. အဃိန့ၣ်အီၤဒုးဒီး ပၢၤကီၢ်ဟ့ၣ်လီၤဝဲဒၣ်လၢ ရၤလီၤဝဲဒၣ်ဘၣ်ဃးဒီးလၢပှၤခံဂၤအံၤန့ၣ်နီၤ သုမ့ၢ်ထံၣ်အီၤန့ၣ် ဖီၣ်အီၤဒီး ဟဲက့ၤဆှၢက့ၤတၢ်လီၢ်ဖဲလၢ အဝဲသ့ၣ်အိၣ်တၢ်လီၢ် လၢကဘၣ်ဟဲက့ၤတူၢ်ဝဲဒၣ်တၢ်ကမၣ်နီၤ. အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးသးစၢ်ဖိခံဂၤအံၤန့ၣ်နီၤ အဝဲတဲကဒီးဝဲဒၣ်နီၤ ဘၣ်ဃးဒီးလၢအဝဲသ့ၣ်ခံဂၤန့ၣ် အတၢ်ရ့လိာ်မုာ်လိာ်န့ၣ်ဒီး အဝဲသ့ၣ်န့ၣ်ဒီး ကဲဘူးကဲကးအဲၣ်လီၤကွံလိာ်သးနီၤ. အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲနီၤ ခီဖျိလၢအဝဲသ့ၣ်န့ၣ်ဒီး မ့ၢ်ဒၣ်ဝဲဒၣ် သးစၢ်ဖိနီၤ မ့ၢ်ဒၣ်ဝဲဒၣ်ပှၤသ့ၣ်တဖၣ်လၢ အပိာ်မုၣ်တဂၤန့ၣ် ခီဖျိလၢ under age နီၤ ခီဖျိလၢ အညါဘီန့ၢ်တုၤ 18 နံၣ် အဃိန့ၣ်နီၤ အမိၢ်အပၢ်န့ၣ်ဒီး တအဲၣ်ဒိးဝဲဒၣ်လၢ တၢ်မနုၤမးတကဲထီၣ်သးဒီးဘၣ်နီၤ. အဃိန့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အပၢ်န့ၣ်ထုးဖးကွံာ်အဖိမုၣ်နီၤ ဒ်သိးဒီး တၢ်သုကဲထီၣ်သးအဖိမုၣ်တဂ့ၤ. ဘၣ်ဆၣ်ဒီးနီၤ အဖိမုၣ်န့ၣ်ဒီး တထံၣ်ဝဲလၢအဂ့ၤတကပၤဘၣ်နီၤ. ထံၣ်ဝဲဒၣ်လၢအပၢ်န့ၣ်ဒီး လၢအတၢ်တအဲၣ်တကွံအီၤဘၣ်နီၤ အတၢ်အဲၣ်ဒိးထုးဖးသးဒီးတၢ်ပိာ်ခွါလၢအအဲၣ်ဝဲဒိၣ်လၢကတၢၢ်တဂၤ လၢတၢ်ဂ့ၢ်ဝဲအဃိန့ၣ်နီၤ အဝဲန့ၣ်ဒီး အဝဲဒီးတၢ်ပိာ်ခွါတဲလိာ်သးဘၣ်နးဘၣ်နး ကူၣ်ကျဲၤဒီး ဆဲးသံဝဲဒၣ် ဆဲးဝဲဒၣ်ပၢ်တုၤလၢအသံဘျီန့ၣ်နီၤ မၤဘျဲးဝဲဒၣ် အမိၢ်ပှၢ်ဒီတဂၤဘျီန့ၣ်နီၤ ဒွဲၣ်အူဝဲဒၣ်အပၢ်အကၠိၣ်န့ၣ်လီၤ. အဝဲတၢ်ကစီၣ်ပာ်ဖျါထီၣ်ဝဲဘၣ်ဃးဒီးလၢ တၢ်ဟဲကဲထီၣ်သးလၢ Las Vegas လၢ Nevada နီၤ လၢသးစၢ်မုၣ်ဖိတဂၤ အဝဲမၤသံဝဲဒၣ်ပၢ်န့ၣ်လီၤနီၤ. တၢ်ကစီၣ်တနံၤညါန့ၣ် အမ့ၢ်ဒၣ်ပှဲၤလီၤနီၤ. ဘၣ်မနုၤလဲၣ် အဲၣ်ဒိးတဲပၠးသုဘၣ်ဃးဒီးလၢ ဖိမုၣ်ဖိတဂၤနီၤ ပၢ်အတၢ်အဲၣ်မ့မ့ၢ်တၢ်ဒ်လဲၣ်ဒ်လဲၣ်သနာ်က့န့ၣ်နီၤ အဝဲန့ၣ်ဒီး တထံၣ်ဝဲလၢအမ့ၢ်တၢ်နီတမံၤဘၣ်နီၤ. ထံၣ်ဝဲဒၣ်လီၤလၢပၢ်န့ၣ်ဒီး တအဲၣ်အီၤဘၣ် အတၢ်တြီအီၤ တၢ်လၢအဲၣ်ဒိးမၤဝဲန့ၣ်ဒီး အပၢ်တြီအီၤအဃိန့ၣ်နီၤ အဝဲအံၤ လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး မၤကတၢၢ်ကွံာ်ဝဲဒၣ်အပၢ်မုၢ်နံၤမုၢ်သီ မၤသံဝဲဒၣ်ပၢ်နီၤ. အဝဲအံၤဒီး တမ့ၢ်တၢ်ကစီၣ်လၢအမုာ်ဘၣ်နီၤ. အဝဲဘၣ်ဆၣ်တၢ်လၢအကဲထီၣ်သးသ့ၣ်တဖၣ် ပအဲၣ်ဒိးတဲပၠးသု ပအဲၣ်ဒိးဒုးနၢ်ဟူက့ၤသု ဒ်သိးဒီးသုကနၢ်ဟူထွဲတၢ်လၢအမၤသး လၢဟီၣ်ခိၣ်တဘ့ၣ်အချၢ ဘၣ်ဃးဒီးလၢနီၢ်ဒီမါဝၤမ့ၢ်ဂ့ၤ ဖိမုၣ်မ့ၢ်ဂ့ၤ ဖိခွါမ့ၢ်ဂ့ၤ ပၢ်ဖိဒီးပၢ် ပြဿနာမ့ၢ်ဂ့ၤနီၤ အဝဲဘၣ်ဃးဒီးတၢ်ဟဲကဲထီၣ်သးသ့ၣ်တဖၣ် ပအဲၣ်ဒိးဒုးနၢ်ဟူသု ဝဲမ့မ့ၢ်လၢပပှၤကညီကျါဒုဒီး ပှၤ နီၢ်ဒီတၢ်အဲၣ်တီန့ၣ်ဒီး ပှၤတြီမိၢ်ပၢ်တြီအိၣ်နီၤ ဘၣ်ဆၣ်ဒီးလၢကက့ၤမၤသံမိၢ်ပၢ်နီၤန့ၣ်ဒီး မ့ၢ်အိၣ်တအိၣ်ဒီး ယတသ့ၣ်ညါ မ့မ့ၢ်လၢယဲယတနၢ်ဟူဘၣ်နီၤ. ယနၢ်ဟူဘၣ်လၢ ပှၤဒီတၢ်အဲၣ်တီ အမိၢ်ပၢ်တြီလီၤဒီး အဝဲသ့ၣ်ခံဂၤန့ၣ်ဒီး မၤသံလိာ်သးဟီဒုဒီး ယနၢ်ဟူဘၣ်နီၤ. မ့မ့ၢ်လၢအဝဲသ့ၣ်ကက့ၤမၤသံဒၣ်လၢအမိၢ်ပၢ်ဒီး ယတနၢ်ဟူဘၣ်ဘၣ်နီၤ. အဝဲအံၤဘၣ်ဃးဒီးလၢ တၢ်လၢပပှၤကညီ တၢ်ဟဲကဲထီၣ်သးနီၤ အဝဲအံၤဒုဒီး ပအဲၣ်ဒိးဒုးနၢ်ဟူစ့ၢ်ကီးသု လီၢ်ခံလီၢ်လၤတၢ်သ့ၣ်တဖၣ်န့ၣ် သုတကဲထီၣ်သးလၢပဝဲပှၤကညီဒူၣ်ထၢ ပပှၤကညီတဝၢပူၤတဂ့ၤအဂီၢ်န့ၣ်နီၤ အဲၣ်ဒိးဒုးသ့ၣ်ညါသုဘၣ်ဃးဒီးတၢ်လၢဟဲကဲထီၣ်သးလၢကလုာ်ဂၤအကျါသ့ၣ်တဖၣ် တၢ်လၢအမၤသးစုဆူၣ်ဘှဲၣ်ဘှဲၣ် တၢ်လၢအမၤသးတမုာ်တလၤသ့ၣ်တဖၣ်နီၤ ဘၣ်ဃးဒီးလၢဟံၣ်ဃီဂ့ၢ်ဝီ ဟံၣ်ဃီတၢ်အိၣ်သး ဟံၣ်ဃီတၢ်ကီတၢ်ခဲ တၢ်သဘံၣ်ဘုၣ်သ့ၣ်တဖၣ်န့ၣ်လီၤ. အဝဲအံၤ သုကွၢ်နီၤ သုမ့ၢ်ထံၣ်လၢအကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်နီၤ ဒီးသုနီၤဟ့ၣ်ခီဒုးကွၢ်စ့ၢ်ကီးပှၤလၢ ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ ဒီးသုကနၣ်နီၤ သုကနၣ်မ့ၢ်တဘူၣ်ဘၣ်ဒီး တလိၣ်ဘၣ်ကနၣ်ဘၣ်နီၤ. အဝဲအံၤဒုးတမ့ၢ်တၢ်ကစီၣ်လၢအမုာ်ဘၣ်နီၤ. အဝဲတၢ်တခါလၢ အလီၤသူၣ်ဘၣ်ဒိသးဘၣ်ဒိတခါနီၤ. အဝဲဒုးဒီးသုကွၢ်မ့ၢ် သုကနၣ်မ့ၢ်ဝံၤန့ၣ်နီၤ သုတဘၣ်သးပ့ၤနီၣ် မၤထီၣ်သုစုမုၢ်ယၤတဂ့ၤနီၤ thumbs up နီၤ. လီၤဒုးဒီးနီၤဟ့ၣ်ခီစ့ၢ်ကီး ပှၤလၢသုခိၣ်သုဃၢၤ share ဒီးပှၤလၢတဒုးဘျးစဲဝဲသးသ့ၣ်တဖၣ် သုကဒုးဘျးစဲဝဲသုသးန့ၣ်လီၤ. အဝဲ အဲၣ်ဒိးတဲပၠးသုပှဲၤလီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢ သုကမၤန့ၢ်အီၤကဲပူၤဒုၣ်ပူၤဒါ, သုကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, သုကပူၤဖျဲးဒီးတၢ်ဆူးတၢ်ဆါသီ တၢ်တြီမၤတံာ်တာ်ကလုာ်ကလုာ်မျိုးမျိုး လီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲအံၤမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.